ဟါလၢအဂ့ၤ, ဟါလၢအဂ့ၤ ပုၢ်ဖိဝဲၢ်ဖိတံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်လၢ Matichon Online တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် မင်းအောင်လှိုင် รอดตายหวุดหวิดจากเหตุจรวดโจมตีในมัณฑะเลย์ กลุ่ม BWM อ้างอยู่เบื้องหลัง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် မင်းအောင်လှိုင် ပူၤဖျဲးမးဒီးတၢ်သံပသၢသၣ်တလီၢ်လီၤတဲဝဲ, ဟဲသးခီဖျိလၢပှၤခးအီၤဒီးမျိာ်သၣ်ဖဲမါဒလ့, ဒီးပှၤလၢအခးတၢ်န့ၣ် မ့ၢ်ဝဲဒၣ် BWM အဖှဲးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 11 2 2026 ဖဲမုၢ်ဃ့လီၤ 2 နၣ်ရံၣ် 27 ပနံးန့ၣ်လီၤ. အဝဲန့ၣ်ဒီးတၢ်ကစီၣ်ခိၣ်တီဒီးမုၢ်နံၤမုၢ်သီ အနီၢ်ကီၢ် တၢ်ဂ့ၢ်တၢ်ကျိၤတခါအံၤ ကဲထီၣ်သးလၢလါ January န့ၣ်, တၢ်မ့ၢ်တၢ်ဃီန့ၣ်ဒီး အတဖျါထီၣ်ဘၣ်, ပိာ်ဖျါထီၣ်ဖဲမဟါတနံၤလီၤ. အဃိန့ၣ်ဒီး ယိၤတၢ်ကစီၣ်ဟံးန့ၢ်ဝဲဒၣ်, ယထံၣ်လၢ Thairath Online သနာ်က့ကွဲးလီၤဝဲဒၣ်က့ၤ, Matichon လၢယကတဲဂ့ၤသုတခါအံၤသနာ်က့ အဝဲကွဲးလီၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် ဖဲမဟါတနံၤ အသီ 10 2 2026 န့ၣ်ဒီး website Irrawaddy အဝဲ post လီၤဝဲဒၣ်, တဲဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢကီၢ်ပယီၤပူၤန့ၣ်, တဲဝဲဒၣ်လၢ မင်းအောင်လှိုင် အဝဲမ့ၢ်ဝဲဒၣ်ကီၢ်ပယီၤအခိၣ်ဒိၣ်ကတၢၢ်န့ၣ်ဒီး ပူၤဖျဲးမးဒီးတၢ်သံပသၢသၣ်ဝါတလီၢ်လီၤတဲဝဲ, ဟဲသးခီဖျိလၢဘၣ်တၢ်ခးအီၤဒီးမျိာ်သၣ်လၢဘၣ်တၢ်တ့ထီၣ်ဝဲဒၣ် ဖဲမါဒလ့, ဒီးတၢ်လီၢ်ဝဲန့ၣ် တဲဝဲဒၣ် မါဒလ့န့ၣ်ဒီး တိာ်ပာ်လၢကလဲၤမၤဝဲဒၣ်တၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤတခါ ကိးဝဲဒၣ်လၢ ယါဒါယါ, ပယီၤကျိာ်လီၤ. တၢ်တခါန့ၣ်မ့ၢ်ယဖးဘၣ်တဘၣ်သ့ၣ်ညါဘၣ် တၢ်ယိၤကိးဝဲဒၣ်လၢ ယါဒါယါလီၤ. မ့ၢ်ဝဲဒၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢပျၢၤလၢကစၢၢ် ဒီးနာ်ဝဲဒၣ်လၢတဲဝဲတၢ်ရဲၣ်တၢ်ကျဲၤတခါအံၤန့ၣ် ပှၤလၢမ့ၢ်လဲၤမၤဝဲဒၣ်န့ၣ်ဒီး ကပူၤဖျဲးဒီးတၢ်အၢတၢ်သီန့ၣ်လီၤ. တဲဝဲဒၣ်ဒ်န့ၣ် ပှၤ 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 တၢ်တခါအံၤ ဘၣ်ဒီးလိၣ်လၢကီၢ်ကးလၢကလဲၤမၤဝဲဒၣ်တၢ်တခါအံၤဃီဧါ, အဃိသတးဒီးန့ၣ် တၢ်ကဟုကယာ်ညီက့ၤ တတုၤလၢတၢ်သံတၢ်ပှၢ်တဝၢ်ဒံးဘၣ်. ဒီးပမ့ၢ်ဘၣ်ကွၢ်ကဒါက့ၤတၢ်လၢ BWM န့ၣ် Brave Warrior for Myanmar န့ၣ် အဝဲ မ့ၢ်ပှၤတဖုလၢလူၤ မင်းအောင်လှိုင် အတၢ်ဟူးတၢ်ဂဲၤထီဘိလီၤ. လၢအပူၤကွံာ်တဘျီန့ၣ် လီၤကဘၣ်ယၤ BWM က့ၤလီၤ ခးဝဲဒၣ် မင်းအောင်လှိုင် လၢ ပြင်ဦးလွင် န့ၣ် ဖဲ သုးအကၠိဧါ ဘၣ်ယၤ တၢ်တဘျီန့ၣ်ဒီး အတၢ်တပျၢ်သးတစဲးဖိက့ၤလီၤ. အဃိန့ၣ်ဒီး တၢ်တဝီညါအံၤ တပျၢ်ကဒီးသးတစဲးက့ၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ဆံးကးအံၤ တဲဝဲဒၣ်လၢ နေပြည်တော် တၢ်ကစီၣ်ပာ်ဖျါထီၣ်ဝဲဒၣ် အဝဲပာ်ဖျါထီၣ်ဝဲဒၣ်ဒီး Irrawaddy အတၢ်ကစီၣ် Irrawaddy သနာ်က့ ပီသ့ၣ်ညါဝဲဒၣ်ဖဲမဟါက့ၤလီၤ. အဃိသတးဒီးန့ၣ်ဒီး အဝဲကရီကွဲးလီၤဝဲဒၣ်ဖဲမဟါဒီး ယိၤအတၢ်ကစီၣ်ဟံးန့ၢ်ကဒီးဝဲဒၣ် Irrawaddy ဒီးကွဲးကဒီးဝဲဒၣ်လၢယိၤကျိာ်စ့ၢ်ကီးန့ၣ်လီၤ. တဲဝဲတၢ်ကဲထီၣ်အသးန့ၣ် လၢကိးဝဲဒၣ် CMC ကဲဝဲ လီၢ်ခၢၣ်သး ပယီၤသုးအဝဲၤလီၢ်ဖးဒိၣ်တတီၤ ဒီးတဲဝဲဒၣ်တၢ်လီၢ်တတီၤန့ၣ် သူၣ်လီၤဝဲဒၣ်အသးလၢ မါဒလ့ကၠီၤပၤအနီၢ်လီၢ်လံၤဧါသၢ, တၢ်ကဲထီၣ်ဝဲဒၣ်အသးလၢလါ January 27 သီမုၢ်ဂီၤခီ, ဖဲန့ၣ်န့ၣ် တဲဝဲဒၣ်လၢ မင်းအောင်လှိုင် န့ၣ်ဒီး လဲၤမံတီၢ်ဝဲဒၣ်ဖဲ CMC အတၢ်လီၢ်န့ၣ် ဒ်သိးဒီးကမၤဝဲဒၣ် မုၢ်ကီၢ်ယတဲတၢ်ရဲၣ်တၢ်ကျဲၤတခါန့ၣ်, အဃိသတးဒီးန့ၣ်ဒီး တဲဝဲဒၣ် และจะแต่งกายด้วยชุดเครื่องราชกุฏภัณฑ์ ตามแบบฉบับกษัตริย์พม่าโบราณ တဲဝဲဒၣ်တၢ်ရဲၣ်တၢ်ကျဲၤတခါအံၤန့ၣ် မၤဝဲဒၣ်န့ၣ်ဒီး ကဘၣ်ကူထီၣ်ကၤထီၣ်ဝဲဒၣ် ပကတဲတ့ၢ်မးလၢကၠီၤပၤ ပယီၤလၢပျၢၤအတၢ်ကူတၢ်ကၤကကန့ၣ်မး, ဝံၤဘျီန့ၣ်ဒီး และวางแผนจะเข้าสู่ตัวพระราชวัง ผ่านสะพานมงคลา ဝံၤဘျီန့ၣ်ဒီး အတၢ်တိာ်ပာ်န့ၣ် တဲဝဲဒၣ် ကလဲၤခီနုာ်ဃီၤဝဲဒၣ်လၢကၠီၤပၤအနီၢ်လီၢ်လံၤ ကလဲၤခီဝဲဒၣ်တိာ်မင်္ဂလာ အတိာ်ဖဲ မုၢ်တချုးဝါဒံးဘၣ် 4 နၣ်ရံၣ် 41 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဆၢကတီၢ်လၢ နာ်ဝဲဒၣ်လၢမ့ၢ်တၢ်ဆိၣ်ဂ့ၤဆိၣ်ဝါ အတၢ်ဆၢကတီၢ်လၢကဘၣ်လဲၤဝဲဒၣ်ဖဲ 4 နၣ်ရံၣ် 41 ပနံးဖဲမုၢ်ဂီၤခီန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢအဝဲမုၢ်လၢ်ဝဲဒၣ်လၢ အတၢ်မၤတၢ်ရဲၣ်တၢ်ကျဲၤတဘျီညါအံၤန့ၣ် ကဒုးဆိၣ်ဂ့ၤဆိၣ်ဝါအီၤ ကအိၣ်ဒီးတၢ်မၤနၢၤ လၢအဝဲအတၢ်ဖံးတၢ်မၤပူၤလၢဆၢကတီၢ်နၣ်ရံၣ်ခါအံၤလၢဘၣ်သဂၢၢ်ဒီး တၢ်ကီတၢ်ခဲအမျိုးမျိုးလၢကီၢ်ပယီၤအပူၤန့ၣ်, အဃိသတးဒီးန့ၣ်ဒီး တဲဝဲဒၣ်လၢ မၤဝဲဒၣ်န့ၣ်ဒီး တုၤလၢပကတဲတ့ၢ်မးတၢ်ဃုထၢဝံၤတစုန့ၣ်မး, အဃိသတးဒီးန့ၣ်ဒီး နာ်ဝဲဒၣ်လၢခါဆူညါ လၢတၢ်ကခီထီၣ်ဝဲဒၣ် အလီၢ်အလၤလၢကီၢ်ခိၣ်ဧါလၢမူဒါလၢအသီတခါန့ၣ်ဒီး ကပူၤဖျဲးဝဲဒၣ်ဒီးတၢ် အၢတၢ်သီကလုာ်ကလုာ်အဃိသတးဒီး ကလဲၤမၤဝဲဒၣ်အတၢ်ရဲၣ်တၢ်ကျဲၤတခါအံၤ ဖဲတၢ်လီၢ်အဝဲန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်စံးကါအံၤ တဲဝဲဒၣ် แหล่งข่าวกล่าวด้วยว่า แม้ว่าจรวดจะพลาดเป้า แต่ก็ทำให้มินอ่องหล่ายตกใจสุดขีด และตัดสินใจเก็บตัวเงียบเป็นเวลา 1 สัปดาห์ တဲဝဲဒၣ်လၢမျိာ်သၣ်န့ၣ်ဒုးလီၤတဲာ်တဘၣ်ဒုးတဘၣ်အီၤဘၣ် ဘၣ်ဆၣ်သနာ်က့ပှၤ မ့ၢ်အီၤလၢဖုးသံပျီၢ်ဂီၤအယီၤကါတနွံတဲဝဲဒၣ် မၤဟူးမၤဝးသးမၤဖျါသးဘၣ်တဘူၣ်လၢၤဘၣ် စးထီၣ်ဖဲန့ၣ်ဝံၤအလီၢ်ခံ အခီပညီဖဲ 27 သီ တၢ်ကဲထီၣ်သးဝံၤန့ၣ်ဒီး လီၤမၢ်တနွံ 27, 28, 29, 30, 31, တၢ ခံ လၢထီၣ်ခံသီဘၣ် အတၢ်န့ၣ် ဟဲလိာ်ဟဲလီၣ်ဖျါထီၣ်က့ၤအသး ယီၤကါ နီၢ်ကီၢ်ပှၤဒူစဲးဃဲးညါတကြၢးဘၣ်လၢအဝဲကဘၣ်ပျံၤတၢ်ဘၣ် ကြၢးဘၣ်လၢကဘၣ်လူၤဃုကဒါက့ၤပှၤ ข่าว သ့ၣ်တဖၣ်ဃီ ဝဲအိၣ်ဖဲလဲၣ် အိၣ်ဖဲလဲၣ် ကဘၣ်မ့ၢ်ကန့ၣ်ဃီ တၢ်ကစီၣ်န့ၣ် ကွဲးကဒီးဝဲဒၣ်စံးကါအံၤ တဲဝဲ กลุ่มนักรบผู้กล้าเพื่อเมียนมา ကိးဝဲဒၣ်လၢ BWM ပှၤဒုးတၢ် ပှၤဘူၣ်တၢ်ကွၢ် အဝဲအသုးအခီပညီန့ၣ်မး မ့ၢ်ဝဲဒၣ်ပှၤထီဒါပယီၤသုးတဖု လၢအဝဲဟဲပာ်ဖျါထီၣ်ဝဲဒၣ်လၢ တဲဝဲဒၣ်ပတၢ်ဟူးတၢ်ဂဲၤ တၢ်တဘျီညါအံၤမး တၢ်ခးမျိာ်သၣ်တဘျီညါအံၤ မ့ၢ်ဝဲဒၣ်ပတၢ်ဟူးတၢ်ဂဲၤန့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲသူဝဲဒၣ်မျိာ်သၣ် လၢအကစၢ်တ့ထီၣ်ဝဲဒၣ် ကျိချံ 107 မမ ခးဃီၤဝဲဒၣ်လၢ CMC ဖဲတၢ်ဆၢကတီၢ် 4 နၣ်ရံၣ်တခီ ဖဲ 27 သီဂီၤခီန့ၣ် ဖဲ 4 နၣ်ရံၣ်တခီန့ၣ် တဲဝဲဒၣ်လၢ โดยทางกลุ่มอ้างว่าจรวดสามลูกประสบความสำเร็จในการระเบิด และมีนายทหารได้รับบาดเจ็บจากการโจมตีดังกล่าว တဲဝဲဒၣ်လၢအမျိာ်သၣ်သၢဖျၢၣ်န့ၣ်ဒီး လဲၤလီၤတဲာ် ဒီးပိၢ်ထီၣ်ဝဲဒၣ် ဂ့ၤဂ့ၤဘၣ်ဘၣ် ဒီးတဲဝဲဒၣ်လၢအတၢ်ခးတဘျီညါအံၤန့ၣ်ဒီး ပယီၤသုးသ့ၣ်တဖၣ်သနာ်က့ တနီၤအိၣ်ဒီးတၢ်ဘၣ်ဒိဘၣ်ထံးစ့ၢ်ကီးန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် อย่างไรก็ตาม ทางกลุ่มระบุว่าไม่แน่ใจว่าผู้นำทหารของเมียนมาถูกแรงระเบิดด้วยหรือไม่ และว่าปฏิบัติการครั้งนี้เกิดขึ้นหลังจากได้รับข่าววงในว่ามินอ่องหล่ายจะพักค้างคืนที่พระราชวังแห่งนี้ တဲဝဲဒၣ်လၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပာ်ဖျါထီၣ်ဝဲဒၣ်မ့ၢ် တဲဝဲဒၣ်တသ့ၣ်ညါလီၤတံၢ်ဘၣ် လၢအသုဝဲအတၢ်ခးဃီၤမျိာ်သၣ်တဘျီညါအံၤဒီး မ့ၢ် မင်းအောင်လှိုင် န့ၣ် မ့ၢ်တၢ်ဘၣ်ဒိဘၣ်ထံးကအိၣ်က့ဧါ, မ့တမ့ၢ်ဘၣ်ဃီန့ၣ်ဒီး ဘူးထီၣ်ဒီး မင်းအောင်လှိုင် အိၣ်တၢ်အလီၢ်က့ဧါဒုးတဲတဘၣ်ဘၣ်. ဘၣ်ဆၣ်သနာ်က့ အသုဝဲသ့ၣ်တဖၣ်သ့ၣ်ညါဆိပာ်စၢၤဝဲဒၣ် လၢ မင်းအောင်လှိုင် န့ၣ် ကလဲၤဒီးမံတ့ၢ်ဝဲဒၣ်ဖဲ နီၢ်လီၢ်လံၤ တၢ်လီၢ်တတီၤန့ၣ်န့ၣ်လီၤ. ပှၤလူၤဝဲဒၣ်တစှၤဘျီလံဘၣ်, ယတဲနၤတၢ်ကဲထီၣ်ပာ်ထီၣ်န့ၢ်ကွၢ်တဘျီ, ကဘၣ်ဆိၣ်ဂ့ၤကဘၣ်ဆိၣ်ဝါဘၣ်ဝဲ, ကီၢ်ပယီၤတဘ့ၣ်ကခုၣ်လီၤကဘၣ်လီၤဝဲဒၣ်ဃးဃ့ဘၣ်ဒီး တၢ်တပျၢ်တထါတဂၤမ့ၢ်က့ၤစံၣ်လီၤကဒါလၢတၢ်ပူၤန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ หลังจากออกมายอมรับการโจมตีของกลุ่ม BWM แล้วปรากฏว่า ผู้นำเมียนมาได้หายหน้าหายตาไปเป็นเวลา 1 สัปดาห์ စးထီၣ်ဖဲ BWM Brave Warrior for Myanmar အသုဝဲပာ်ဖျါထီၣ်အတၢ်ဟူးတၢ်ဂဲၤတဘျီညါဝံၤအလီၢ်ခံန့ၣ်ဒီး တဲဝဲဒၣ် မင်းအောင်လှိုင် ပလီၢ်မၤဖးထီလိာ်ဒီနွံ ဒ်သိးယတဲမကီးန့ၣ် အယီၤကါ လီၣ်ဖျါထီၣ်အသးတဘူၣ်ဘၣ်တနွံ အဃိသတးဒီးန့ၣ်ဒီး จึงไม่แปลกใจ ที่จะทำให้เกิดข่าวลือเกี่ยวกับสวัสดิภาพ ဖဲအဝဲလီၤမၢ်တနွံခါန့ၣ် တဲဝဲဒၣ်တၢ်ကစီၣ်သီၣ်ထီၣ်သဲထီၣ်က့ၤ လၢမ့ၢ် မင်းအောင်လှိုင် တဂၤမ့ၢ်အလဲၤလီၤမၢ်ဖဲလဲၣ်, မ့ၢ်အသံလံဧါ တဲဝဲဒၣ်, မ့ၢ်အဘၣ်ဒိခီဧါ, ပှၤတၢ်မုၢ်လၢ်တဂၤ တၢ်ကဲထီၣ်ပာ်ထီၣ်ကွၢ်ထံၣ်ဒီး တၢ်တကဲထီၣ်ပာ်ထီၣ်ဘၣ်လီၤကီသံ, မ့မ့ၢ်ပှၤထိထံးကနၣ်ဒီး ဘူၣ်ကပီၤတပီၤတဝၢ်, ပှၤသးတက့ၤဒိၣ်တ့ၢ် တၢ်ကစီၣ်န့ၣ် ဟူထီၣ်တဲပှၤ ပှၤကီၢ်ပယီၤဖိကးလိာ်သး ပြးပြးပြး ဘၣ်ထံၣ်တၢ်တပျၢ်တထါဂၤလဲၣ်နၤ ခီညါအံၤ အကစီၣ်ဘၣ်ပၢၢ်ထီၣ်လံ, မ့ၢ်အသံလံဧါ တဲဝဲဒၣ် ပှၤတၢ်တသံဘၣ်, ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်တုၤမ့ၢ်လၢ တနွံပူၤကွံာ်ဘျီန့ၣ်ဒီး မင်းအောင်လှိုင် ပၢၢ်ထီၣ်လံ တဲဝဲဒၣ် ဖဲလါ February 3 သီဖဲအပူၤကွံာ် ဒ်သိးယတဲလီၤအတၢ်န့ၣ် ယဒွးန့ၢ်နၤမုၢ်မုၢ်သီဘျီန့ၣ် 2 သီ 3 သီ 3 သီ မင်းအောင်လှိုင် ပၢၢ်ထီၣ်သွါ, ပၢၢ်ထီၣ်န့ၣ်ဒီး အဝဲတူၢ်လိာ်ဝဲဒၣ် Sergei Shoigu Russia အဝဲ ပဒိၣ်ဖးဒိၣ် လၢအဟဲဟးဝဲဒၣ် လၢကီၢ်ပယီၤပူၤ အဃိသတးဒီးန့ၣ်ဒီး ပာ်ဖျါထီၣ်ဝဲဒၣ်လၢ ပှၤကီၢ်ပယီၤဖိကးထံကးကီၢ်လိာ်သး မ့ၢ်အသံဧါတသံဧါအခါန့ၣ်ဒုး ဒုးသ့ၣ်ညါပှၤလၢ မင်းအောင်လှိုင် န့ၣ် တသံဘၣ်, တသံဘၣ်. ဝံၤဘျီန့ၣ်ဒီး တဲဝဲဒၣ် လါထီၣ် 3 သီဝံၤ အဝဲတူၢ်လိာ်ဝဲဒၣ် Sergei Shoigu Russia အပဒိၣ်ဖးဒိၣ်တဂၤဝံၤဘျီန့ၣ် ဆူမဲာ်ညါ 2 သီကဒီး ခီပညီလါထီၣ် 5 သီန့ၣ်ဒီး အဝဲလဲၤဟံးဝဲဒၣ် ခိၣ်ဖး မတၤဒ်လဲၣ် အဒိၣ်ကတၢၢ်ထီကတၢၢ်တုာ်တခါန့ၣ် လၢ Yangon University န့ၣ်လီၤ. ပှၤတလဲၤအိၣ်ခိးခးကဒီးလၢ Yangon အဝဲ University ဘၣ်လဲၣ်နီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ အဝဲကွဲးက့ၤဝဲဒၣ်ဘၣ်ဃးဒီး တၢ်ရဲၣ်တၢ်ကျဲၤလၢ မင်းအောင်လှိုင် လဲၤမၤဝဲဒၣ်ပကိးလၢ ယၤဒါယၤ တခါန့ၣ် အဝဲတဲဝဲဒၣ်ကကအံၤ တဲဝဲ တၢ်လၢပယီၤ အခိၣ်အနၢ်သ့ၣ်တဖၣ်န့ၣ် တဂၤဘၣ်တဂၤလၢပျၢၤလၢကစၢၢ်တုၤလၢဆၢကတီၢ်နၣ်ရံၣ်ခါအံၤ လၢဃုာ်ဒီး မင်းအောင်လှိုင် န့ၣ် ပှၤသ့ၣ်တဖၣ်တဲဝဲဒၣ်မ့ၢ်ပှၤလၢအစူၢ်အနာ်တၢ်ကကန့ၣ် ကိးဒံကိးဂၤဒဲးပြးလီၤ. အသုဝဲနာ်ဝဲဒၣ်လၢ ယိၤတဲဝဲဒၣ်လၢ โหราศาสตร์ တၢ်ထိၣ်တၢ်ဒွး, နာ်ဝဲဒၣ်လၢ ไสยศาสตร์ လၢတၢ်အူတၢ်ပီ, เลขศาสตร์ နီၣ်ဂံၢ်နီၣ်ဒွးသ့ၣ်တဖၣ် เวทมนต์คาถา တၢ်အူတၢ်မတၤဒ်လဲၣ်သ့ၣ်တဖၣ်န့ၣ် နာ်ဝဲဒၣ်ဂ့ၤမး. အဃိသတးဒီးန့ၣ် တဲဝဲဒၣ်တၢ်ကလဲၤမၤဝဲဒၣ် တၢ်စူၢ်တၢ်နာ် တၢ်ရဲၣ်တၢ်ကျဲၤ ယၤဒါယၤ န့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်ဖးဒိၣ်တခါ, ပှၤကီၢ်ပယီၤ ကီၢ်ပယီၤအခိၣ်အနၢ်လၢပျၢၤ မၤဝဲဒၣ်လၢဃုာ်ဒီး မင်းအောင်လှိုင် စ့ၢ်ကီး တဲဝဲ. ဒ်သိးဒီးပသ့ၣ်ညါအသိးလီၤ တဲဝဲတၢ်လၢ မင်းအောင်လှိုင် န့ၣ်ဒၣ် အဝဲအခိၣ်နူာ်န့ၣ်အိၣ်ထဲလၢဘၣ်သးကဲထီၣ် president အဲၣ်ဒိးကဲထီၣ်ပာ်ထီလၢအတၢ်ဖံးတၢ်မၤပူၤ အဃိသတးဒီးန့ၣ်ဒီး ဒ်သိးလၢကကဲထီၣ်ဘၣ် president အဂီၢ်န့ၣ်ဒီး သူဝဲဒၣ်တၢ်ဆူၣ်မဲာ်ကဲၤမဲာ် မၤသံမၤဝီဝဲဒၣ်ပှၤလၢအထံလီၢ်ကီၢ်ပူၤ တကတီၢ်ဃီန့ၣ်ဒီး မၤသွဲစ့ၢ်ကီးဝဲဒၣ်ဒီး ယၤဒါယၤ အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. အတၢ်ခါန့ၣ်ဒ်တပိာ်လီၤအခံဘၣ် တၢ်ဂ့ၤတၢ်ဝါဒီးတၢ်အၢတၢ်သီ ဘၣ်ဆၣ်နာ်က့ဒီးဘၣ်တဘၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤ ဖဲ 2020 န့ၣ် หลายเดือนก่อนการเลือกตั้งทั่วไปจะมีขึ้นในเดือนพฤศจิกา มินอ่องหล่ายได้ทำพิธียกฉัตร တဲဝဲဒၣ်လၢအပူၤကွံာ်န့ၣ်ဒီး ပထံၣ်ဘၣ်လၢ မင်းအောင်လှိုင် န့ၣ် လဲၤမၤဝဲဒၣ် လဲၤကဲဝဲဒၣ်ပှၤပၢၤလီၢ်ဆ့ၣ်နီၤ လၢတၢ်စိာ်ထီၣ်ဝဲဒၣ်ဃိၣ်အခိၣ်တလုာ် ဃိၣ်အခိၣ်မီၤတီ လၢဃိၣ်ကိးဝဲဒၣ် တံၣ်လိမ့လိ လၢဖူၣ်ကၣ် တဲဝဲဒၣ် ဒီးပှၤလၢဟ့ၣ်ကူၣ်ဟ့ၣ်ဖးဖဲဖဲန့ၣ်န့ၣ်ဒီး တဲဝဲကဲဝဲဒၣ် အသီခါဖးဒိၣ်တဂၤ အမံၤဝဲဒၣ်လၢ ဝါစံပက့စယၤဒီး ဝါစံပက့စယၤဒီး ကွဲးဝဲဒၣ်ကန့ၣ် ယကိးမ့ၢ်တလီၤဘၣ်ဒီးဝံသးစူၤလီၤ. အဃိသတးဒီးန့ၣ်ဒီး ခီဖျိလၢ သီခါဖးဒိၣ် ဝါစံပက့စယၤဒီး ဟ့ၣ်ကူၣ်အီၤကန့ၣ် ပှၤမ့ၢ်အလီၤလဲၤလၢအဖျဲၣ် ကဘၣ်လဲၤကဲဝဲဒၣ်ပှၤပၢၤလီၢ်ဆ့ၣ်နီၤ ကဘၣ်ကဲ မတၤဒ်လဲၣ် ပှၤစိာ်ထီၣ်ဝဲဒၣ် ဃိၣ်တဒၢမုၢ် အဃိသတးဒီးန့ၣ် ပထံၣ်ဘၣ်လၢတဲဝဲဒၣ် မင်းအောင်လှိုင် လဲၤဝဲဒၣ်လၢတၢ်ရဲၣ်တၢ်ကျဲၤတဘျီန့ၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အတၢ်စူၢ်တၢ်နာ်တခါ တဲဝဲဒၣ်ကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ตามความเชื่อโบราณ ผู้ปกครองบ้านเมืองที่ได้ทำบุญถวายเครื่องสักการะที่เจดีย์ติโลมินโล จะได้รับพรจากทวยเทพ และจะมีอำนาจปกครองยาวนาน တဲဝဲဒၣ်နီၢ်ကီၢ်ပယီၤ အတၢ်စူၢ်တၢ်နာ်လၢပျၢၤ တဲဝဲဒၣ်ပှၤကဲကီၢ်ခိၣ်တဂၤလၢ်လၢ်မ့ၢ်ဂ့ၤ တဲဝဲ မ့ၢ်လဲၤမၤဘူၣ်ဘၣ်တၢ်လၢဃိၣ်ကိးဝဲဒၣ်တံၣ်လိမံလိန့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢတၢ်သူတၢ်ပိၤလၢသကၠါမ့ၢ်သ့ၣ်တဖၣ် ပှၤသ့ၣ်တဖၣ်အံၤန့ၣ် ခီဖျိလၢဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါလၢသကၠါမ့ၢ်န့ၣ် အသုဝဲသ့ၣ်တဖၣ်န့ၣ် ကအိၣ်ဘၣ်လၢအလီၢ်ပစိာ် ကအိၣ်ဘၣ်လၢအလီၢ်အလၤဖးယံၤဖးထီလီၤ တဲဝဲဒၣ်ကန့ၣ်န့ၣ် ဒီးလိၣ်ဝဲလၢမင်းအောင်လှိုင် ယကတဲနၤ နမ့ၢ်ဘၣ်သးအိၣ်ထဲန့ၣ်ညါန့ၣ် မ့ၢ်ပှၤကီၢ်ပယီၤဖိကၢတံၢ်နၤလၢခးဆ့ၣ်နီၤတဘ့ၣ်န့ၣ် တၢၤလီၤဝဲဒၣ်လၢထံကျါန့ၣ် နအိၣ်ဘၣ်ဖဲန့ၣ်လီၤစိၤလီၤထီလီၤ လၢခးဆ့ၣ်နီၤဖီခိၣ်န့ၣ် ပှၤတဂုာ်န့ၢ်နတၢ်နီတဂၤဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါတစဲး တဲဝဲဒၣ်လၢတကးဒံးဘၣ် တဲဝဲ မင်းအောင်လှိုင် န့ၣ် လဲၤစ့ၢ်ကီးဝဲဒၣ်လၢ ရှင်းတုံ လၢဝ့ၢ်ရှင်းတုံလၢ ယိၤဒိၣ်အမုၢ်ထီၣ်တကပၤတလီၢ်လီၢ် တဲဝဲ အတၢ်လဲၤန့ၣ် တဲဝဲဒၣ် เพื่อเยี่ยมเยียนวัดที่เป็นที่พำนักของวัดศรีปะเกสยาดอ အဝဲလဲၤဝဲဒၣ် ဖၠါတဖျၢၣ်ဃီလၢ သီခါဖးဒိၣ်လၢအဟ့ၣ်ကူၣ်ဝဲဒၣ် မင်းအောင်လှိုင် ပကိးဝဲဒၣ်မံၤလၢ ဝါစံပက့စယၤဒီတဂၤန့ၣ် အဝဲနာ်ဝဲမ့ၢ်မ့ၢ်ဧါတဂၤဃီ အဝံသးစူၤ မ့ၢ်ကီး မ့မ့ၢ်တဂၤဃီလီၤ. ဝါစံပက့စယၤဒီ အဝဲနာ်ဝဲဒၣ် ကကအံၤ တဲဝဲဒၣ်လၢ พระสงฆ์รูปนี้คือที่ปรึกษาด้านโหราศาสตร์ของผู้นำรัฐประหาร တဲဝဲနီၤ ပှၤအါဒံအါဂၤန့ၣ် နၢ်ပၢၢ်ဝဲဒၣ်လၢတဲဝဲဒၣ် သီခါဖးဒိၣ် ဝါစံပက့စယၤဒီးအံၤန့ၣ် မ့ၢ်ပှၤလၢ ဟ့ၣ်ကူၣ်ဟ့ၣ်ဖး မင်းအောင်လှိုင် ဘၣ်ဃးဒီး အဝဲဒၣ်တၢ်ထိၣ်တၢ်ဒွးတကပၤန့ၣ် ဝံၤဘျီန့ၣ် တဲဝဲဒၣ် และถูกกล่าวหาว่าเป็นผู้ให้คำปรึกษา เป็นผู้ให้คำแนะนำแก่ลูกศิษย์ผู้ทรงอิทธิพลรายนี้ ให้สั่งการกองกำลังความมั่นคง ยิงที่ศีรษะของผู้ မ့ၢ်ပှၤဘၣ်လဲၣ် မ့ၢ်မဲာ်ယၤ နီၤ ဒီးဘၣ်တၢ်နာ်ဝဲတဲဝဲဒၣ်လၢသီခါဖးဒိၣ်တပၤအံၤန့ၣ်လီၤ. ဝါစံပက့စယၤဒီးအံၤန့ၣ်လီၤ. မ့ၢ်ပှၤလၢဟ့ၣ်ကူၣ်ဟ့ၣ်ဖး မင်းအောင်လှိုင် တဲဝဲဒၣ် မၢခး ပှၤလၢအပာ်ဖျါထီၣ်သးသ့ၣ်တဖၣ်လၢအပူၤကွံာ်ဖဲတၢ်ပူထီၣ်လီထီၣ်န့ၣ် မၢခးပှၤသ့ၣ်တဖၣ်န့ၣ် အခိၣ်သၣ်ဃံတဲဝဲဒၣ် เพื่อเป็นการทำพิธี ยาดายารูปแบบหนึ่ง အဝဲအံၤန့ၣ် တဲဝဲဒၣ် မ့ၢ်စ့ၢ်ကီးဝဲဒၣ် တၢ်ခးပှၤခိၣ်သၣ်ဃံန့ၣ် မ့ၢ်စ့ၢ်ကီးဝဲဒၣ် ယၤဒၤယၤ အတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါတမံၤစ့ၢ်ကီးန့ၣ်လီၤ. တဲဝဲဒၣ် မ့မ့ၢ်တၢ်ခါန့ၣ်ဒုးတၢ်ကမၣ်လၢကၠီ အဝဲန့ၣ်ဒုးသီခါ ဒီးအပျဲၢ်န့ၣ်ပိာ်လိာ်သးခံကဲလီၤ မ့မ့ၢ်ကန့ၣ်န့ၣ် တၢ်ကစီၣ်တခါထီတစဲးဖိဝံသးစူၤ ကွဲးဃာ်ဝဲဒၣ် အနီၢ်ကီၢ်န့ၣ် မ့ၢ်လၢ ไทยรัฐออนไลน์ န့ၣ် ကွဲးဝဲဒၣ်ဖုးလီၤ. မ့မ့ၢ်လၢ မတံၤဆိတခီန့ၣ်ဒီး အဝဲကွဲးအါထီၣ်ဝဲဒၣ်ဘၣ်ဃးဒီး တၢ်ရဲၣ်တၢ်ကျဲၤတၢ်စူၢ်တၢ်နာ်တခါအံၤ အဂ့ၢ်အကျိၤတနီၤအဃိသတးဒီးန့ၣ်ဒီး တၢ်ကစီၣ်တခါအံၤမၤသးဖျါထီတစဲးဖိ အဝဲအံၤမ့ၢ်ဝဲဒၣ် မင်းအောင်လှိုင် ပူၤဖျဲးဝဲဒၣ်ဒီးတၢ်သံဖဲလါ January 27 သီ လၢ ဝ့ၢ် ဒ်လဲၣ် Myanmar ဝံသးစူၤ ဝ့ၢ် ဝံသးစူၤလဲၤက့ၤဖဲလဲၣ်န့ၣ် Be the brave warrior for Myanmar အတၢ်ခးဝဲန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး ပှၤတဲတၢ်ဘျုးဘံဘူစၢၤ တဘူၣ်ကသးပ့ၤနီၣ်ကဒါအံၤကီး.